နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါအံၤ ယအိၣ်ဒီးတၢ်ပိာ်မုၣ်တဂၤအဂ့ၢ်န့ၣ် လၢယအဲၣ်ဒိးဟဲဒုးသ့ၣ်ညါတမူတကိး တၢ်ပိာ်မုၣ်တဂၤအံၤ အဝဲကဲပှၤ tourist မုၣ်ဖိ မ့ၢ်ပှၤလဲၤဟးလၢဟီၣ်ခိၣ်ဒီတဖျၢၣ်ညါလီၤ. အဝဲပာ်ဖျါထီၣ်ဝဲဒၣ်တၢ်ခူသူၣ်တခါ ဖဲအဝဲလဲၤလၢကီၢ်တဘ့ၣ်ဘၣ်တဘ့ၣ်န့ၣ် အတၢ်ခူသူၣ်တခါအံၤန့ၣ် အပာ်ဖျါထီၣ်ဝဲဒၣ်ကကါလဲၣ်န့ၣ် ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Bright TV ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 6/2/2026 ဖဲအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်အံၤလီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ สาวเผยเคล็ดลับ มีแฟนชั่วคราวทุกประเทศ ประหยัดงบกินฟรี มีไกด์ท้องถิ่น တဲဝဲဒၣ်လၢတၢ်ပိာ်မုၣ်တဂၤအံၤန့ၣ် ပာ်ဖျါထီၣ်ဝဲဒၣ်တၢ်ခူသူၣ်လၢသးမ့ၢ်လဲၤကီၢ်ဖဲလဲၣ်တဘ့ၣ်လဲၣ်န့ၣ် သးကမၤသးတၢ်အဲၣ်တီတကၠိတလီၢ်ကိးကီၢ်ကိးဘ့ၣ်ဒဲးလီၤ တဲဝဲဒၣ်. အဝဲစံးဝဲဒၣ်ပှၤတဂၤဧၢ, တၢ်လၢနအိၣ်ဒီးနတၢ်အဲၣ်တီလၢကီၢ်ကိးဘ့ၣ်လဲၣ်လၢနလဲၤန့ၣ် လီၢ်ခၢၣ်ဝဲတၢ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် စှၤလီၤရီကလးလီၤ တဲဝဲ. ဝံၤဘျီန့ၣ် ပှၤဟးဆှၢလိာ်ကွဲနၤအိၣ်လီၤ တဲဝဲ. ခီပညီနတၢ်အဲၣ်တီတဂၤန့ၣ်လီၤ ကမ့ၢ်ပှၤလၢအဟးဆှၢလိာ်ကွဲနၤ အဝဲပာ်ဖျါထီၣ်ဝဲဒၣ်တၢ်ခူသူၣ်တခါကကန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ပိာ်မုၣ် backpack ပှၤဟးလိာ်ကွဲမုၣ်တဂၤအံၤန့ၣ်ဒီး အမံၤဝဲဒၣ်လၢ ဝံသးစူၤအီ Sonia Loring အဟဲလၢထံကီၢ်မတၤလဲၣ်န့ၣ် Bright TV တကွဲးဝဲဒၣ်ဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်အီ Sonia Loring တဂၤအံၤ အဝဲဟဲပာ်ဖျါထီၣ်ဝဲဒၣ်တၢ်လဲၤခီဖျိလၢတလီၤဂာ်ဒီးပှၤဂုၤပှၤဂၤဘၣ် တဲဝဲ. အဝဲဒၣ်မၤဝဲဒၣ်ကကအံၤ တၢ်အဲၣ်တီတကၠိတလီၢ်အတၢ်ဘျၢတခါ ဖဲတဲဝဲဒၣ်အဝဲလဲၤကီၢ်ဖဲလဲၣ်တဘ့ၣ်လဲၣ်န့ၣ် အဝဲကအိၣ်ဒီးတၢ်အဲၣ်တီတကၠိတလီၢ်ကအံၤလီၤ. အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လီၢ်ခၢၣ်ဝဲနအိၣ်ဒီးနတၢ်အဲၣ်တီတကၠိတလီၢ်န့ၣ် အကဲဘျုးကဲဖှိၣ်လၢ တၢ်လၢာ်ဘူၣ်လၢာ်စ့သ့ၣ်တဖၣ် ဒ်အမ့ၢ်တၢ်အီၣ်တၢ်အီ ဒ်အမ့ၢ်တၢ်လဲၤတၢ်က့ၤ အတၢ်လၢာ်ဘူၣ်လၢာ်စ့လီၤစှၤရီကလးလီၤ. ဝံၤဘျီန့ၣ် တဲဝဲဒၣ်လၢ နတၢ်အဲၣ်တီလၢကီၢ်တဘ့ၣ်န့ၣ် ကဟးဂူာ်နၤ, နကလဲၤပလၢၢ်ဘၣ် ပှၤလၢထံကီၢ်ဝဲန့ၣ် အတၢ်အိၣ်သးဘူးဘူးတံၢ်တံၢ်န့ၣ်လီၤ. တၢ်တခါအံၤ အတၢ်ပိာ်ဘၣ်န့ၣ်တမျိုးက့ၤနၤ, ဒီးယကွၢ်လၢမဲာ်သၣ်နၤဒ့ဒုး 34 နံၣ်ဒုး ယဆိကမိၣ်သး တမ့ၢ်လၢလၢအၢထဲန့ၣ်တၢ် ယဘၣ်လဲၤကီၢ်တဘ့ၣ်တဘ့ၣ်ဒုး ဃုတၢ်အဲၣ်တီဘၣ်ဒၣ်ဃီ, ဝံၤဘျီန့ၣ် အဝဲစံးကဒီးဝဲဒၣ်ကကအံၤ တဲဝဲဒၣ် เมื่อเดินทางถึงประเทศใหม่ เธอจะเริ่มทำความรู้จักกับผู้ชายท้องถิ่น ผ่านแอปหาคู่ တဲဝဲဒၣ်လၢသးလဲၤမ့ၢ်တုၤကီၢ်လၢအသီတဘ့ၣ်န့ၣ် လဲၤကီၢ်တဘ့ၣ်ဝံၤဘျီန့ၣ် လဲၤကဒါကီၢ်လၢအဂၤတဘ့ၣ်န့ၣ် သးကသူဝဲဒၣ် application လၢအဝဲပှၤဟးဃုတၢ်အဲၣ်တီအ application တခါ ဝံၤဘျီန့ၣ် တဲဝဲဒၣ်လၢသးပာ်ဖျါထီၣ်လိၤလိၤလီၤ. လၢသးတၢ်ရ့လိာ်သးဒီးပိာ်ခွါလၢသးဃုထံၣ်အီၤလၢ application တခါအံၤအပူၤန့ၣ် သးကတဲအီၤလိၤလိၤလီၤ. လၢဒ်န့ၣ်ဒီး မၤန့ၢ်တုၤန့ၣ် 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 ပတၢ်ရ့လိာ်န့ၣ် တဖးထီဖးယွဲဘၣ် အိၣ်ဒၣ်တၢ်ဖဲ သးဟဲတုၤလၢကီၢ်ဝဲအံၤ နၤမုာ်ယၤမုာ် နၤအီၣ်ယၤအီၣ်ဝံၤဒီး ပထွဲးဘျီန့ၣ် ပလီၤဖးလီၤ. သးတဲအီၤဒ်န့ၣ်လိၤလိၤလီၤ. ဘၣ်ဃးဒီး သးတၢ်ဘျၢကကန့ၣ်န့ၣ်မ့ၢ် ဘၣ်ဆၣ်သနာ်က့ဒီး ပိာ်ခွါကိးနီၢ်ဂၤဒဲး အၢၣ်လီၤတူၢ်လိာ်ဝဲန့ၣ်နၤ, တဲဝဲဒၣ် ကကန့ၣ်န့ၣ် ဝံၤဘျီန့ၣ် အဝဲတဲဝဲဒၣ်ကကအံၤ เธอระบุว่า แฟนชั่วคราวมักจะพาเธอเที่ยว ทำอาหารให้ เลี้ยงเครื่องดื่ม และบางครั้งให้พักที่บ้าน ထံၣ်ဧါန့ၣ် တဲဝဲဒၣ်သးတၢ်အဲၣ်တီတကၠိတလီၢ်လၢသးသ့ၣ်ညါလီၤသးဒီးအီၤန့ၣ် အတၢ်လဲၤဟးလိာ်ကွဲဂုာ်သး တနီၤနီၤန့ၣ် ခီဖျိလၢတၢ်အဲၣ်သးအဃိသတးန့ၣ် တၢ်တ့အီၣ်ဂုာ်သးတၢ်အီၣ် တၢ်လုၢ်အီၣ်သး เลี้ยงเครื่องดื่ม ဘၣ်သးအီၣ်သံးအီၣ်မ့ၤအီဘံယၤ မနုၤမတၤတၢ်လုၢ်အီၣ်သး ဝံၤဘျီန့ၣ် တဲဝဲဒၣ်အတၢ်မၢသးလဲၤမံကျၢ်ဒၢးမးအိၣ်ဒံး တဲဝဲဒၣ် အဃိသတးဒီးန့ၣ် တဲဝဲဒၣ် หากเข้ากันได้ดีก็จะคบกันราว 1 สัปดาห์ တဲဝဲဒၣ်လၢတဲသကိးတၢ်နူၤမ့ၢ်ပၢၢ်နၢ်မ့ၢ်ပၢၢ်လိာ်သးန့ၣ်ဒီး သးကအိၣ်လၢထံကီၢ်တဘ့ၣ်န့ၣ် ယံာ်တစဲး ကဘၣ်တနွံဧါ တဲဝဲ ဝံၤဘျီန့ၣ် ขึ้นอยู่กับระยะเวลาที่อยู่ในประเทศนั้น သးမ့ၢ်အိၣ်တနွံဒီး သးကဲအတၢ်အဲၣ်တီတနွံ, မ့ၢ်အါန့ၢ်တနွံဒီး သးကဲအတၢ်အဲၣ်တီတနွံလီၤ. ก่อนจะแยกย้ายเมื่อการเดินทางสิ้นสุด တုၤမ့ၢ်လၢ သးတၢ်လဲၤလၢကီၢ်ဝဲန့ၣ်တဘ့ၣ်န့ၣ်ဝံၤဘျီန့ၣ်ဒီး ခီပညီတၢ်ရ့လိာ်မုာ်လိာ်သးသ့ၣ်တဖၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အံၤဒီးတၢ်တခါအံၤဒီး မ့ၢ်ဘၣ်လၢပှၤပိာ်ခွါ အဝဲ အဲၣ်တၢ်လီၤတံၢ်လီၤဆဲးတဂၤဒုး ဘၣ်ကကၠီၤမုၢ်ဂၤဝဲဒၣ်တၢ်အံၤ, က က့ၤတဂ့ၤန့ၣ်ဒုးမၤက့ၤကၢ်လီၤပျၢ်န့ၣ် ဘၣ်ဆၣ်နာ်က့ၤဒီးတၢ်အဝဲအိၣ်ဒီးအတၢ်ဘျၢဆိပာ်စၢၤလံမး အတဲသကိးတၢ်ပာ်စၢၤလံ ခီပညီန့ၣ်လၢ သးရ့လိာ်သးဒီးနၤန့ၣ် မ့ၢ်ဒၣ်တၢ်ဆၢကတီၢ်ဖုၣ်ကိာ်ဖိလီၤ. ဒီးဒ်သိးဒီး အတၢ်ဘျၢယတဲလၢအဝဲပာ်ဖျါထီၣ်ဝဲအသိးန့ၣ်မး ဒီးပိာ်ခွါ အါဒၣ်တၢ်တက့ၢ်ဒီးနၢ်ပၢၢ်ဝဲဒၣ်လီၤ တဲဝဲဒၣ်ကန့ၣ်. ဝံၤဘျီန့ၣ်ဒီး အဝဲတၢ်ကစီၣ်န့ၣ် ကွဲးဝဲဒၣ်လၢ အီစီယၤတဂၤအံၤ အဝဲကဲဝဲဒၣ် backpack တၢ်လၢ backpack န့ၣ် ယဆိကမိၣ်သးလၢပှၤကဲ tourist သ့ၣ်တဖၣ်ကသ့ၣ်ညါဝဲဒၣ်လီၤမး မ့ၢ်ပှၤဟးလိာ်ကွဲလၢ ဝံထၢၣ်ဟးလိာ်ကွဲကန့ၣ်န့ၣ် ခီပညီလဲၤတုၤဖဲန့ၣ် မံဖဲန့ၣ် လဲၤတုၤဖဲန့ၣ် အီၣ်ဖဲန့ၣ်လီၤ. လဲၤထီၣ်ပှၤဒီး မဒုမတၤကန့ၣ်န့ၣ် ဒ်သိးပှၤကိးလီၤဝါတနီၤနီၤ ဒ်သိးဒီးသရၣ်မုၣ်လါစ့ဖီ အဒၢးဖိတဖျၢၣ်ဖဲမဲၢ်လမၢ်သနာ်က့ကန့ၣ်က့ၤ ပှၤ backpack လဲၤမံတဘျုးဂၤလံ ကိးလီၤဝါမဒုမတၤန့ၣ် ပိၢ်စၢ်မၤသးကန့ၣ်လီၤ တၢ်ပိာ်မုၣ်တဂၤန့ၣ် backpack ဟးလိာ်ကွဲ အဝဲတဲဝဲဒၣ်ကကအံၤ သးစးထီၣ် ဟးလိာ်ကွဲ backpack န့ၣ် လၢ 2016 ဖဲန့ၣ်အခါန့ၣ်ဒီး တဲဝဲဒၣ်သးတၢ်ဖံးတၢ်မၤအိၣ် သးဒၢးသးလီၢ်အိၣ် ဘၣ်ဆၣ်သနာ်က့ တဲဝဲသးဆါကွံာ်လၢကၠီ သးဟးထီၣ်လၢသးတၢ်မၤဝံၤဘျီန့ၣ်ဒီး သးဆါကွံာ်သး apartment เธอมองว่าการรู้จักคนท้องถิ่นช่วยคุมงบประมาณได้ သးနာ်လၢတဲဝဲဒၣ်ပသ့ၣ်ညါဒီး လီၢ်ကဝီၤ လၢထံကီၢ်လၢပလဲၤန့ၣ်ဒီး control ပတၢ်ဟဲနုာ် ပတၢ်ဟးထီၣ်သ့ၣ်တဖၣ်သ့မး ဝံၤဘျီန့ၣ်ဒီး တဲဝဲဒၣ် ลดโอกาสถูกเอาเปรียบ และได้เห็นมุมพิเศษของประเทศนั้นๆ တဲဝဲဒၣ်လၢ တုၤမ့ၢ်လၢတၢ်အဲၣ်တီအိၣ်လၢကီၢ်လၢပလဲၤဝဲဘျီန့ၣ် ပှၤကဟဲမၤနၢၤပှၤဘၣ်ဃးလၢ တၢ်လုၢ်တၢ်ပှ့ၤ တၢ်ပှ့ၤတၢ်ကလံၤလၢအဒိၣ်ဒိၣ်သ့ၣ်တဖၣ်န့ၣ် တအိၣ်လၢၤဘၣ်. ခီဖျိလၢ ပတၢ်အဲၣ်တီကမ့ၢ်ပှၤလၢအသုးကျဲၤတၢ်ခဲလၢာ်ခဲဆ့လီၤ တဲဝဲဒၣ်. တကးဒံးဘၣ် ပကထံၣ်ဘၣ်ထံကီၢ်လၢပလဲၤဟးအီၤတဘ့ၣ်န့ၣ် ကိးကဆူးဒဲး ကိးပူၤဒဲးလီၤ. တဒ်သိးဒီးနလဲၤလၢ tour ဘၣ် တဲဝဲဒၣ်. ဘၣ်မတၤလဲၣ် နမ့ၢ်လဲၤလၢ tour န့ၣ် ပှၤဂၤအါမး ပှၤပာ်ပနီၣ်ဃာ်လၢ နလဲၤန့ၢ်တုၤဖဲန့ၣ် နလဲၤန့ၢ်တုၤဖဲန့ၣ်လီၤ. နဘၣ်အိၣ်ခိးပှၤဂၤမဒုမတၤ အါန့ၢ်န့ၣ်နဟးတသ့ဘၣ်. ဘၣ်ဆၣ်ဒီးတုၤမ့ၢ်လၢနလဲၤမၤဒ်သိးဒီးသးအံၤမး တဲဝဲဒၣ်. တုၤမ့ၢ်လၢနမၤဒ်သိးဒီးသးန့ၣ် နတၢ်ပိာ်ခွါကလဲၤဟးဂုာ်နၤ လၢတၢ်လီၢ်ကိးကဆူးဒဲးလၢနဘၣ်သးလဲၤ လၢအဝဲ guide သ့ၣ်တဖၣ်လဲၤဂုာ်နၤတတုၤဘၣ်အလီၢ် နလဲၤအီၤတုၤန့ၣ်လီၤ. အဝဲတဲဝဲဒၣ်ကကန့ၣ်နၤဧၢ. ဝံၤဘျီန့ၣ် တဲဝဲဒၣ် เธอยังบอกว่าเลือกเดินทางคนเดียว เพราะต้องการอิสระ ไม่อยากผูกมัดกับตารางเวลา หรือต้องการของผู้อื่น တဲဝဲဒၣ်ကကန့ၣ် တဲဝဲလၢသးဟးတဂၤန့ၣ်ဒီး ခီပညီလၢ သးတအဲၣ်ဒိး ဆၢတံၢ်ဃာ်သးသးဒီးတၢ်ဆၢကတီၢ်ဘၣ်. တၢ်လၢဆၢတံၢ်ဃာ်ဒီးတၢ်ဆၢကတီၢ်တခါအံၤ ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ. နမ့ၢ်လဲၤလၢ tour န့ၣ်ဒီး အခီပညီတၢ်တသီအံၤ ပှၤပာ်ပနီၣ်ဃာ်န့ၢ်နၤ နကဘၣ်တုၤလၢ ပဟ့ၣ်တၢ်ဒိ နမ့ၢ်လဲၤလၢ Vietnam အကီၢ် တၢ်တနံၤညါအံၤန့ၣ် နဘၣ်လဲၤတုၤဖဲ ဟါနီၣ် ဟါနီၣ်ဘျီ ဟါလီၤ ဟါလီၤဝံၤဘျီမတၤဒုလီၤ. ကကန့ၣ်န့ၣ် ဘၣ်ဆၣ်နာ်က့ဒီး တုၤမ့ၢ်လၢလဲၤဒ်သိးဒီးသးန့ၣ် တၢ်စၢဃာ်ကကန့ၣ်တအိၣ်လၢၤဘၣ်. ခီပညီအိၣ်မ့ၢ်မုာ်ဒီးအိၣ်အသီအါကဲး တလိၣ်အိၣ်ခိးပှၤဂၤလၢ ပှၤကဘၣ်လွဲၤကဒီးလီၤ ကကန့ၣ်တအိၣ်ဘၣ် တဲဝဲဒၣ်. အတၢ်န့ၣ်လီၤညါက့ၤ ဝံၤဘျီန့ၣ် တဲဝဲဒၣ် หวังว่าการออกมาเล่าประสบการณ์นี้จะช่วยทำให้การที่ผู้หญิงมีอิสระในการใช้ชีวิตเป็นเรื่องปกติมากขึ้น တဲဝဲဒၣ်သးနာ်လၢတၢ်ဟ့ၣ်ခီဟ့ၣ်နီၤလိာ်သးတၢ်လဲၤခီဖျိတခါအံၤန့ၣ်ဒီး ကကဲဘျုးကဲဖှိၣ်ဒီးကမ့ၢ်စ့ၢ်ကီးဝဲဒၣ်ကျဲတဘိလၢပှၤပိာ်မုၣ်လၢ အအဲၣ်ဒိးဟးလိာ်ကွဲသဘျ့သ့ၣ်တဖၣ်န့ၣ်အဂီၢ် တဲဝဲဒၣ် ကကန့ၣ်န့ၣ် ခီပညီအဲၣ်ဒိးစံးဝဲဒၣ် နမၤကွၢ်ဒ်သိးဒီးသးန့ၣ် ဒ့မုၣ်ဖိသ့ၣ် နီၢ်နီၢ်ဖိသ့ၣ် နလဲၤတုၤကီၢ်တဘ့ၣ် နတၢ်အဲၣ်တီအိၣ်တဂၤန့ၣ် အဆင်ပြေသံ အဲၣ်ဒိးတဲဝဲဒၣ်ကကန့ၣ်န့ၣ် ဒီးဆင်ပြေတၢ်ဃီပှၤတဂၤကီၢ်တဘ့ၣ်တဘိ ကီၢ်တဘ့ၣ်တဘိလၢတၢ်န့ၣ် ကမၤသးအါမံၤအါမျိုးစဲဃဲၤ ဝံၤဘျီကွဲးက့ၤဝဲဒၣ်လၢကတၢၢ် တဲဝဲဒၣ် ล่าสุดเรื่องราวแฟนชั่วคราวของออลซอนย่ากลายเป็นไวรัลบนโซเชียล တဲဝဲဒၣ်လၢ အဝဲအတၢ်ဂ့ၢ်တၢ်ကျိၤလၢဟဲဟ့ၣ်ခီဟ့ၣ်နီၤလီၤဝဲဒၣ် တခါညါအံၤန့ၣ် ပှၤတဲဝဲဒၣ်ဘၣ်တၢ်စံၣ်ကတိၤသကိးမၤပြး ပြးကလးလၢ social media အပူၤ มีผู้คนจากหลายประเทศส่งข้อความเชิญชวนให้เธอไปเยือน တဲဝဲဒၣ်လၢပှၤပိာ်ခွါလၢ ဟီၣ်ခိၣ်ဒီတဖျၢၣ်ညါနီၤ တၢ်ဆှၢန့ၢ်အီၤ message ဒ့မုၣ်ဟဲဟးလၢကၠီအိၣ်ယၤ ကကန့ၣ်မး ပှၤရၢန့ၣ်ဒုး အတၢ်တီၢ်ပှၤလၢကတုၤတၢ်တဂၤအံၤ ယဆိကမိၣ် ဒီးတခါဒီးက့ၤဒုးတဲဝဲဒၣ် ဘၣ်နီတမံၤဘၣ် လၢနတၢ်လဲၤဟးလိာ်ခိၣ်လိာ်ကွဲအဂီၢ်န့ၣ်ဒုး ကၠီအံးထွဲကွၢ်ထွဲလၢပှဲၤလီၤ. ပှၤတဲဝဲပိာ်ခွါဆှၢန့ၢ်သး message ဒီဒူၣ် พร้อมเสนอเป็นแฟนกันช่วงสั้นๆ ระหว่างการเดินทางอีกด้วย ထံၣ်အန့ၣ် တဲဝဲဒၣ်ဒ့မုၣ် ဒ်သိးဒီး နတၢ်တိာ်ပာ် ဒီးဒ်သိးဒီးနတၢ်ဘျၢ လၢနမၤဃာ်အသိး လဲၤလၢကီၢ်တဘ့ၣ်အိၣ်ဒီးတၢ်အဲၣ်တီတကၠိတလီၢ်န့ၣ် လၢကၠီအိၣ်အံၤ ဟဲဃီ ကၠီမၤမူဒါသ့လီၤ ကကန့ၣ်မး ပိာ်ခွါ တုၤမ့ၢ်လၢသးဟ့ၣ်ခီဟ့ၣ်နီၤလီၤသး တၢ်လဲၤခီဖျိကကဘျီ ပှၤပိာ်ခွါဆှၢန့ၢ်သး message တကုဟီၣ်ခိၣ်ဒီတဖျၢၣ်န့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်လီၤ. ဒီးတမံၤဂ့ၤ တလါဂ့ၤဒီး ယဆိကမိၣ်သးတၢ်တခါအံၤန့ၣ်ဒုး အဝဲ တၢ်လီၤဘၣ်ယိၣ်ဒုးအိၣ်က့လီၤ. တမ့ၢ်ထဲအိၣ်ထဲအဘျုးအဖှိၣ်ဘၣ်. တၢ်လီၤဘၣ်ယိၣ်အိၣ်ကလဲၣ်န့ၣ်ဒီး နမ့ၢ်တိဘၣ်ဖုးပိာ်ခွါလၢအသူၣ်တကုာ်အသးတကုာ် သူၣ်တကုာ်သးတကလီတဂၤဒုး ယဆိကမိၣ်သးဘၣ်တဘၣ် တညီလၢနဂီၢ်ဘၣ်. တၢ်ဘၣ်ယိၣ်ကအိၣ်ဘၣ်ဖုးသ့. အဝဲအံၤမ့ၢ်ဝဲဒၣ်ပိာ်မုၣ်တဂၤ အဂ့ၢ်အကျိၤ လၢလဲၤဟးလိာ်ကွဲ ကီၢ်တဘ့ၣ်ဒီးအတၢ်အဲၣ်တီအိၣ်တဂၤ ကီၢ်တဘ့ၣ်ဒီးအတၢ်အဲၣ်တီအိၣ်တဂၤ ပှၤတဂၤဧၢ ဟးဘၣ်ဖုး ကီၢ်ဘ့ၣ် 100 ဒုး တၢ်အဲၣ်တီအိၣ်အဂၤ 100 က့လီၤ. တၢ်ဝဲန့ၣ်ဒုးဘၣ်ဒီး အတလီၤဆီဒီး မတၤဒုးဘျူဂၤန့ၣ်လဲၣ်, မတၤဒုးဘျူလဲၣ် ဝံသးစူၤ တၢ်ပိာ်မုၣ်လၢယတဲဂုာ်သုအဂ့ၢ်တဂၤန့ၣ်. ထဲအံၤလီၤ ဒီပုၢ်ဒီဝဲၢ်သ့ၣ် တၢ်ဘျုး.